အဆိန့ၣ် သးခုစံးဘျုးဘၣ်ကစၢ်ယွၤ လၢအတဲာ်ကတီၤတၢ်ဆၢကတီၢ် ဃံလၤဝဲကိးဆၢကတီၢ်လၢပဂီၢ် ဒီးမၤတၢ်ဒိၣ်လၢပဂီၢ် ကိးဒံကိးဂၤဒဲးလၢကျဲကိးဘိဒဲးန့ၣ်လီၤ. မ်ယွၤအမံၤကဘၣ်တၢ်မၤလၤကပီၤအီၤ တၢ်စံးထီၣ်ပတြၢၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ဒီးခံမံၤတမံၤ သးအိၣ်စံးဘျုးဘၣ်ကစၢ်ယွၤဒိၣ်မး လၢဟ့ၣ်ပဝဲဒၣ် မိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢကမူဒီးမၤလၤကပီၤယွၤ ဒ်ပမ့ၢ်ဝဲဒၣ်အက့ၢ်အဂီၤသ့ၣ်တဖၣ် တၢ်မၢဖိသ့ၣ်တဖၣ် ပၢ်သရၣ်ဒိၣ်အဲၣ်လီၤလးလၢအတၢ်ကွဲး ဒီးတၢ်ဟ့ၣ်ခွဲးတၢ်ယာ်အဖီခိၣ် ဒီးမိၢ်တၢ်အိၣ်ဖှိၣ်ဖိကိးနံၤနီၢ်ဂၤဒဲး စံးဘျုးဘၣ်သုလၢသးဒီဖျၢၣ်န့ၣ်လီၤ. မ်ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤထူးထူးတီၤတီၤစ့ၢ်ကီး မ့ၢ်တၢ်ဆၢဂ့ၤဆိန့ၣ်လီၤ. သၢမံၤတမံၤဒီးအကတၢၢ်တမံၤ သးခု ဒီးသးမံယဲဒၣ် စံးဘျုးဘၣ်ယွၤအပှၤဂီၢ်မုၢ်ကမျၢၢ်သးဘိ လၢဒိကနၣ် ဒီးသးလၢအဆၢရ့ဒီးယွၤ လၢဟ့ၣ်ဆၢဟ့ၣ်ကတီၢ်ဟ့ၣ်လၤဟ့ၣ်ကပီၤယွၤလၢဆၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. မ်ယွၤအတၢ်ဆိၣ်ဂ့ၤအါကလီၤကဒုဘၣ်လၢသုလိၤ ဖဲသုအိၣ်တပူၤလၢ်လၢ်န့ၣ် မ့ၢ်တၢ်ဆၢဂ့ၤစ့ၢ်ကီးန့ၣ်လီၤ. အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးဒ်တၢ်ဂံၢ်တၢ်ဘါလၢယဒိးန့ၢ်ယဲအသိးန့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤက့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် သးတမံၤဃီန့ၣ်လီၤ. သးတမံၤဃီလၢ မတၤအပူၤလဲၣ်. သးတမံၤ ပမ့ၢ်တၢ်တမံၤဃီ, ပမ့ၢ်တၢ်တမံၤဃီလၢခရံာ်အပူၤန့ၣ်လီၤ. ခရံာ်အသးမ့ၢ်အိၣ်မ့ၢ်ဆိးလၢပပူၤန့ၣ် ပမ့ၢ်တၢ်တမံၤဃီခဲလၢာ် ဒီးတၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲဒၣ်န့ၣ်လီၤ. တၢ်ခဲလၢာ်ကဘၣ်လီၢ်ဘၣ်စးအဂီၢ်န့ၣ် နၤယၤပပူၤန့ၣ် ခရံာ်အသးဘၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် တဘျီတခီၣ်န့ၣ် ပဟးကွၢ်လီၤပသး ပဝဲဒၣ် Croatia ဖိလံၤပျဲၢ်ဘီၣ်န့ၣ် ပအိၣ်ဒၣ်ကီၢ်အဘ့ၣ် 20, ကီၢ်အဘ့ၣ် 20 န့ၣ် အိၣ်ဒီးမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် 1500 ဘျဲၣ်, 1500 ဘျဲၣ်. ဒီးပကထံၣ်ဘၣ်ဝဲဒၣ် ပမ့ၢ်အိၣ်ဒီးတၢ်ဒူၣ်တၢ်ဆၢသ့ၣ်တဖၣ်, ပမ့ၢ်အိၣ်ဒီးတၢ်ထံၣ်လၢပတၢ်မ့ၢ်တၢ်အဖီခိၣ်န့ၣ် ပကထံၣ်ဒၣ်ထဲ ပတီအူတၢ်အိၣ်ဖှိၣ်မၢ်, ပပသံၣ်တၢ်အိၣ်ဖှိၣ်မၢ်, ပကီၢ်မြောင်းမြတၢ်အိၣ်ဖှိၣ်မၢ်, ပကီၢ်ထးခီတၢ်အိၣ်ဖှိၣ်မၢ်, ပကထံၣ်တၢ်ဒ်အံၤလီၤ. ဘၣ်ဆၣ် ပမ့ၢ်ကွၢ်က့ၤ ဒီးပမ့ၢ်ထံၣ်ဝဲဒၣ်လၢ တီအူခရံာ်တၢ်အိၣ်ဖှိၣ်, ကီၢ်ထးခီခရံာ်တၢ်အိၣ်ဖှိၣ်, ကီၢ်ဘျံးခရံာ်တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ် ခရံာ်အသးမ့ၢ်အိၣ်န့ၣ် တၢ်ဒူၣ်ဆၢသ့ၣ်တဖၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤ, ဒီးပကထူၣ်ဖျဲးကွံာ်လၢတၢ်ဆိၣ်အၢန့ၣ်လီၤ. အဃိသတးန့ၣ် ဒ်ပမ့ၢ်ဝဲခရံာ်တၢ်အိၣ်ဖှိၣ်အသိးန့ၣ် တၢ်တမံၤဃီလၢသးလၢခရံာ်ပူၤန့ၣ် ကဘၣ်အိၣ်ဝဲဒၣ်ပပူၤန့ၣ် မ့ၢ်တၢ်အကါဒိၣ်န့ၣ် အမ့ၢ်တၢ်ကတိၤလၢညါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် သးတမံၤဃီ, တၢ်တမံၤဃီမ့ၢ်တအိၣ်လၢဟံၣ်ဖိဃီဖိအပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်တၢ်လီၤမုၢ်လီၤဖး တၢ်လီၤမုၢ်လီၤပီၢ်, တၢ်ဟးဂူာ်ဟးဂီၤမၤအသးဝဲဒၣ်သပှၢ်တၢၢ်န့ၣ်လီၤ. ဒီးပကထံၣ်ဘၣ်ဝဲလံာ်စီဆှံတၢ်ပာ်ဖျါသ့ၣ်တဖၣ်စဲးနီၤ ဘၣ်တၢ်ကွဲးအသး ဒီးမ့ၢ်တၢ်ဂံၢ်တၢ်ဘါလၢပဂီၢ်လၢ သးတၢ်သ့ၣ်ညါလၢဟံၣ်ဖိဃီဖိအတၢ်လၢတၢ်ပှဲၤန့ၣ်လီၤ. ဒီးယကဟ့ၣ်ဝဲဒၣ်တၢ်ပနီၣ်ဒီးပှၤသ့ၣ်ညါကိးဂၤဒဲးန့ၣ်လီၤ. ဟံၣ်မူဃီပအတၢ်ပနီၣ်ယဲၢ်ထံၣ်န့ၣ်လီၤ. သးတမံၤဃီ မ့ၢ်အိၣ်လၢဟံၣ်ဖိဃီဖိအပူၤလၢခရံာ်အပူၤန့ၣ် ကမ့ၢ်တၢ်ဆိၣ်ဂ့ၤလီၤ. ဟံၣ်အတၢ်ဃံတၢ်လၤမ့ၢ်တၢ်ကဆှဲကဆှီ, ဟံၣ်အတၢ်မုာ်တၢ်ပၢၢ်မ့ၢ်တၢ်အဲၣ်တၢ်ကွံ, ဟံၣ်အတၢ်သူၣ်ဖှံသးညီမ့ၢ်တၢ်ဃူတၢ်ဖိး, ဟံၣ်အတၢ်ဆိၣ်ဂ့ၤမ့ၢ်တၢ်တူၢ်လိာ်တမှံၤ, ဟံၣ်အခိၣ်သလုးမ့ၢ်တၢ်အဲၣ်ယွၤ, ပမ့ၢ်ဝဲဒၣ်တၢ်အဲၣ်တၢ်ကွံ, တၢ်အဲၣ်ယွၤန့ၣ်လီၤ. တၢ်အဲၣ်တၢ်ကွံလၢတၢ်အဲၣ်ယွၤန့ၣ်လီၤ. အဃိသတးန့ၣ် တၢ်တမံၤဃီန့ၣ် လိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. ဘၣ်ဆၣ်တၢ်တမံၤဃီန့ၣ် ဘၣ်ပိာ်ထွဲထီၣ်အခံ, ဘၣ်စဲဘူးကျါတံၢ်အသး, တဘၣ်လီၤဖးအသးဒီးလ့တက့ၢ်ဘၣ်န့ၣ် ကဘၣ်အိၣ်စဲဘူးကျါတံၢ်အသးလၢမ့ၢ်ခရံာ်အသးန့ၣ်လီၤ. တၢ်တမံၤဃီဒီးခရံာ် လၢအမၤလၢမၤပှဲၤပှၤ ဒုးတူၢ်ပှၤဆူတၢ်မၤနၢၤအကျဲန့ၣ်လီၤ. အဃိသတးဒီးမုၢ်တဂီၤညါအံၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် သး မ့တမ့ၢ်တၢ်တမံၤဃီန့ၣ်လီၤ. တၢ်တမံၤဃီကဘၣ်မ့ၢ်ဒၣ်လၢခရံာ်အပူၤန့ၣ်လီၤ. တဘျီတခီၣ်ပတဲဒၣ်ခရံာ်တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်, ခရံာ်ဖိဟံၣ်ဖိဃီဖိ, ခရံာ်ဖိဟံၣ်ဖိဃီဖိ, ခရံာ်တၢ်အိၣ်ဖှိၣ်ဒၣ်တမ့ၢ်တၢ်အိၣ်ဖှိၣ်လၢဒိၣ်တုာ်ခိၣ်ပှဲၤလၢခရံာ်အပူၤဘၣ်. ဟံၣ်ဖိဃီဖိလၢခရံာ်ဖိဟံၣ်ဖိဃီဖိဒၣ်လဲာ်န့ၣ် ခရံာ်အသးမ့ၢ်တအိၣ် ခရံာ်မ့ၢ်တပာ်န့ၣ် တမ့ၢ်တၢ်ဒိၣ်တုာ်ခိၣ်ပှဲၤလၢဟံၣ်ဖိဃီဖိလၢခရံာ်ဟံၣ်ဖိဃီဖိလၢပကိးအီၤသ့ဝဲဒၣ်န့ၣ်ဘၣ်. စ့န့ၣ် မ့ၢ်ဝဲဒၣ်တၢ်ဒုးပလီၢ်က့ၤ ဒီးတၢ်ဒုးသ့ၣ်ညါက့ၤပှၤလၢ တၢ်တမံၤဃီအဖီခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲ လံာ်ယိၤၡူး, လံာ်ယိၤၡူးဆၢဒိၣ် 6 ဆၢဖိ 1 တုၤလၢ 5, ဒီးပမ့ၢ်ကွၢ်ဝဲလံာ်ယိၤၡူးဆၢဒိၣ် 6 ဆၢဖိ 16 န့ၣ် တၢ်မၤအသးဒီး ဝ့ၢ်ယရံၤဃိန့ၣ်, ဝ့ၢ်ယရံၤဃိန့ၣ် ကဘၣ်တၢ်မၤလၤကပီၤလၢပှၤအံၣ်စရ့လးဖိသ့ၣ်တဖၣ်, ဘၣ်တၢ်မၤလၤကပီၤအဖီခိၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်, အိၣ်ဒီးတၢ်တိာ်ပာ်သ့ၣ်တဖၣ်, ဒီးတၢ်တဲဆိသ့ၣ်တဖၣ်န့ၣ် ပကထံၣ်ဘၣ်တၢ်မၤသကိးတၢ်လၢသးတဖျၢၣ်ဃီန့ၣ် ဘၣ်အိၣ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်အဝဲအံၤ ကစၢ်ယွၤစ့ၢ်ကီးဆိၣ်ဂ့ၤဝဲဒၣ်စီၤယိၤၡူး ဒီးပှၤအံၣ်စရ့လးဖိသ့ၣ်တဖၣ် လၢအဝဲ တၢ်ဟ့ၣ်လီၤဝဲဒၣ်တၢ်အၢၣ်လီၤအီလီၤဒီး အဝဲသ့ၣ်တီဝဲဒၣ်အဃိသတးန့ၣ်လီၤ. ပကထံၣ်ဝဲဒၣ်လံာ်ယိၤၡူးဆၢဒိၣ် 6 ဆၢဖိ 1 တုၤလၢ 3 နီၤ. ဒီးယရံၤဃိန့ၣ် ဘၣ်တၢ်မၤတံာ်ဃာ်အီၤသတံကလး လၢပှၤအံၣ်စရ့လးဖိအဃိလီၤ. ပှၤတဟးထီၣ်ဘၣ်, ဒီးပှၤတလဲၤနုာ်ဘၣ်. ဒီးယွၤစံးဘၣ်စီၤယိၤၡူး, ကွၢ်, ယဟ့ၣ်လီၤယရံၤဃိ, ဒီးအစီၤပၤ, ဒီးအသုးဖိ, ပှၤအဂံၢ်ဆူၣ်ဘါဆူၣ်တဖၣ်လၢနစုပူၤလီၤ. ဒီးသုဘၣ်ကဂီၤဃာ်ဝ့ၢ်, ပှၤသုးဖိခဲလၢာ်, ဒီးလဲၤတရံးဝ့ၢ်တဘျီလီၤ. သုဘၣ်မၤဒ်န့ၣ်ဃုနံၤလီၤ. ဘၣ်မၤသကိးတၢ်အိၣ်ဝဲဒၣ်နီၤ, ဘၣ်သူဝဲဒၣ်ကွဲၤသးခွံ, ဒီးပှၤလုၢ်တၢ်အဒိၣ်သ့ၣ်တဖၣ်, ကဘၣ်ယိၣ်ဝဲဒ်လဲၣ်, ကဘၣ်အူဝဲဒ်လဲၣ်, ကဘၣ်မၤဝဲဒ်လဲၣ်, ပှၤလုၢ်တၢ်အဒိၣ်လၢပှၤလုၢ်တၢ်အဒိၣ်အလီၢ်သးတမံၤဃီ လၢကစၢ်ယွၤဟ့ၣ်လီၤအီၤ တၢ်တိာ်တၢ်နဲၣ်ကျဲအပူၤမၤဝဲဒၣ်, ဒီးပှၤဂီၢ်မုၢ်လၢပှၤဂီၢ်မုၢ်အလီၢ်စ့ၢ်ကီး မၤသကိးတၢ်ပာ်ဖှိၣ်တၢ်လၢသးတဖျၢၣ်ဃီအပူၤလၢကဒိးန့ၢ်တၢ်မၤနၢၤအပူၤန့ၣ် ပကထံၣ်ဝဲဒၣ် တၢ်မၤနၢၤသပှၢ်တၢၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လၢခံကတၢၢ်နီၤ, ယိၤၡူးဆၢဒိၣ် 6 ဆၢဖိ 16 ပာ်ဖျါဝဲဒၣ်, ဒီးတၢ်မၤအသးလၢနွံဘျီတဘျီန့ၣ် တုၤပှၤလုၢ်တၢ်အဒိၣ်တဖၣ်အူကွဲၤဒီး စီၤယိၤၡူးစံးဘၣ်ပှၤဂီၢ်မုၢ်, ကိးပသူထီၣ်တက့ၢ်. အဂ့ၢ်ဒ်အံၤ, ယွၤဟ့ၣ်လီၤဝ့ၢ်လၢသုလံ. ယွၤဟ့ၣ်လီၤဝ့ၢ်လၢသုလံ. ပကထံၣ်ဘၣ်ဝဲဒၣ် တၢ်ကိးသတြီတဘျီညါအံၤ မ့ၢ်ဝဲဒၣ် တၢ်ဆိၣ်ဂ့ၤအတၢ်ကိးသတြီ, တၢ်ဆိၣ်ဂ့ၤအတၢ်မၤလၤကပီၤ, တၢ်ဆိၣ်ဂ့ၤအတၢ်သ့ၣ်ညါ လၢအဝဲသ့ၣ်အိၣ်ဒီးတၢ်မၤနၢၤလီၤတံၢ်န့ၣ်လီၤ. အဃိသတးဒီး ပယီၤဖိကတဲဝဲဒၣ်နီၤ, ယုံကြည်ခြင်းနှင့် ယုံကြည်ခြင်းနှင့် သံပြိုင်အော်ဟစ်လျှင် ယေရိခေါမြို့ပင်လျှင် မြို့ပင်လျှင် ပြိုကျပျက်စီး၏. အိၣ်ဒီးတၢ်စူၢ်တၢ်နာ်, အိၣ်ဒီးသးတဖျၢၣ်ဃီ သးတမံၤဃီ, လ့ၤတူၢ်လ့ၤတီၤလီၤတံၢ်လီၤဆဲး, အိၣ်ဒီးအကံၢ်အစီနီၢ်နီၢ်အဃိသတးန့ၣ် ကိးသတြီထီၣ်တဘျီဃီဒီး ဝ့ၢ်ယရံၤဃိးအခိၣ်လီၤပှီၢ် ဒီးဒိးန့ၢ်ဘၣ်တၢ်မၤနၢၤန့ၣ်လီၤ. အဃိသတးနၤဒီးယၤဆၢကတီၢ်နၣ်ရံၣ်အံၤ ထံကီၢ် ဒီးခရံာ်တၢ်အိၣ်ဖှိၣ် ဒီးခရံာ်ဟံၣ်ဖိဃီဖိ ဒီးခရံာ်ဖိပှၤစူၢ်က့ၤနာ်က့ၤဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လိၣ်ဝဲဒၣ်နၤဒီးယၤနီၢ်နီၢ် လၢပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢသးတမံၤဃီလၢခရံာ်အပူၤ, ဒီးပကကိးသတြီထီၣ် ယွၤအမၤတၢ်အဒိၣ်သ့, ယွၤမ့ၢ်သ့တၢ်လၢကစၢ်, ယွၤမ့ၢ်ဆိကမိၣ်ဒိၣ် ဘျုးထူဖိးထီၣ်လၢ်လၢ်အတဂၤန့ၣ် ကမၤလီၤပှီၢ်ကွံာ် တၢ်အဒူၣ်အဆၢလၢ COVID-19 မ့ၢ်ဂ့ၤ, သုးခိၣ်မုၣ် သုးခိၣ်ကျၢၢ်သ့ၣ်တဖၣ် သုးခိၣ်သုးမုၢ်သံၣ်ဘိခဲလၢာ်လၢ အမၤကီမၤခဲတၢ်လၢဟံးန့ၢ်ဆိကမိၣ် ဟံးန့ၢ်လီၤလး မၤဆူၣ်မၤစိးသ့ၣ်တဖၣ်မ့ၢ်ဂ့ၤန့ၣ် ပမၤဝဲဒၣ် ပကိးသတြီထီၣ်သ့ဝဲဒၣ်လၢသးတဖျၢၣ်ဃီအပူၤလၢ ပလီၢ်ပကျဲသ့ဝဲဒၣ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤတခါလၢပဟံးန့ၢ်ဘၣ်တၢ်မၤလိလၢ ဝ့ၢ်ယရံၤဃိးအတၢ်လီၤပှီၢ်ဖီခိၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး အၤမိၣ်ဆၢဒိၣ် 5 အဆၢဖိ 14 ဟ့ၣ်ဂံၢ်ဟ့ၣ်ဘါပှၤ ပကမ့ၢ်သးတမံၤဃီဒီးခရံာ်တၢ်အိၣ်ဖှိၣ်ကမူထီၣ်ဂဲၤထီၣ်သးထီၣ်ဖီထီၣ်ဂီၤထီၣ်အါထီၣ်အဂီၢ်, ခရံာ်ဖိလံၤပျဲၢ်ဘီၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤကမ့ၢ်တၢ်ဆိၣ်ဂ့ၤအပဲတြီအဂီၢ်, တၢ်လဲၤတၢ်ကျဲ တၢ်ဆ့ၣ်နီၤဆၢထၢၣ် တၢ်ပာ်သူၣ်ပာ်သး တၢ်ဟူးတၢ်ဂဲၤ တၢ်စံးတၢ်ကတိၤ တၢ်ဆိကမိၣ်ဆိကမး တၢ်ဂံၢ်တၢ်ဒွး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကအိၣ်ဒီးအထံၣ်စီ ကအိၣ်ဒီးအကံၢ်အသံအဂီၢ်န့ၣ် အၤမိၣ်ဆၢဒိၣ် 5 ဆၢဖိ 14 စ့ၢ်ကီးဟ့ၣ်ဂံၢ်ဘါပှၤလၢ ဒ်သိးသုကမူဒီးဃူတၢ်ဂ့ၤတက့ၢ်, ဃူတၢ်အၢတဂ့ၤ, ဒီးဒ်န့ၣ် တၢ်ကမၤအသးလၢယွၤတၢ်သုးမုၢ်ဂီၢ်မုၢ်အကစၢ်န့ၣ် ကအိၣ်ဒီးသု ဒ်သုစံးအသိးန့ၣ်လီၤ. ယွၤကအိၣ်ဒီးပှၤနီၤ အဂီၢ်န့ၣ် ပဘၣ်ဃူဝဲဒၣ်ထဲတၢ်ဂ့ၤန့ၣ်လီၤ. ခရံာ်သးမံအိၣ်န့ၣ် တၢ်အၢန့ၣ် ပတဆၢမၤနီတဂၤဘၣ်. တၢ်အၢလၢပဆၢမၤဒၣ်လဲာ်န့ၣ် ကအိၣ်ပတုာ်အသး ဒီးကအိၣ်လီၤပှီၢ်ကွံာ်အသးဒီး ပတတူၢ်ဘၣ်နီတဘျီလၢၤဘၣ်, ပတမၤဘၣ်နီတဘျီလၢၤန့ၣ် တၢ်အံၤသ့ၣ်တဖၣ်န့ၣ် ကအုၣ်အသးလၢပဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်စ့ၢ်ကီး တၢ်ဝဲအံၤမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ထါစံးထီၣ်ပတြၢၤ 37, ထါစံးထီၣ်ပတြၢၤ 37 အဆၢဖိ 1 တုၤလၢ 4 န့ၣ် ပာ်ဖျါဝဲဒၣ်နီၤ, မၤကိၢ်ထီၣ်နသးလၢပှၤတၢ်အၢဖိအဃိတဂ့ၤ, သးက့ၣ်ပှၤမၤအၢမၤသီတၢ်တဂ့ၤ. အဂ့ၢ်ဒ်အံၤ, ကဘၣ်တၢ်ကူးကွံာ်ချ့သဒံး ဒ်တီၢ်မုၢ်အသိး, ဒ်နအိၤမံၤအသံကစဲးအသိးန့ၣ် ကလီၤညွံးကွံာ်ဝဲလီၤ. သတံၢ်သန့ၤနသးလၢယွၤ, ဒီးမၤဂ့ၤတၢ်တက့ၢ်. အိၣ်နဲဆိးနဲလၢထံဧိၤကီၢ်ဧိၤအပူၤ, ဒီးအံးက့ၤကွၢ်က့ၤတၢ်မ့ၢ်တၢ်တီတက့ၢ်. မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်. ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. နသးအတၢ်ဃ့တဖၣ်လၢနသးလီၤ. သးန့ၣ်ဃ့တၢ်တကတၢၢ်လၢနဘျီ, သးအတၢ်သ့ၣ်ညါ, သးအတၢ်ဃံတၢ်လၤ, သးအတၢ်လၢတၢ်ပှဲၤ, သးအခီၣ်ရှ့, သးအတၢ်လိၤ, သးအတၢ်မိၣ်န့ၢ်ဆၢဒိၣ်န့ၣ်, သးအတၢ်တိာ်, သးအတၢ်မုၢ်လၢ်, ကအိၣ်ဝဲအါမံၤအါမံၤလၢ ပကိးထီၣ်ယဲၢ်ထီၣ်တသ့တလၢာ်ဘၣ်န့ၣ်လီၤ. ဘၣ်ဆၣ် မ့ၢ်တသ့မ့ၢ်တလၢာ်လၢပှၤကညီအတၢ်ထံၣ်, ပှၤကညီအတၢ်လဲၤ, ပှၤကညီအတၢ်အိၣ်မူပူၤသနာ်က့န့ၣ် ကစၢ်ယွၤကမၤလၢမၤပှဲၤဝဲဒၣ်, ဒီးပထံၣ်ဘၣ်ဝဲဒၣ်နီၤ, တၢ်ကဟ့ၣ်လီၤနၤလၢနသးအတၢ်ဃ့တဖၣ် နသးအတၢ်ဃ့တဖၣ်လၢနသးလီၤ. သးမ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, မ့ၢ်အိၣ်အါမံၤအါမျိုးဂ့ၤ, အါကျိၣ်အါကွၢ်ဂ့ၤန့ၣ် ကစၢ်ယွၤကမၤလၢမၤပှဲၤဘၣ် ဖဲပဃုတၢ်ဂ့ၤဒီးပမၤတၢ်ဂ့ၤ, ဒီးပမ့ၢ်အိၣ်ဆိးလၢယွၤအတၢ်တီတၢ်လိၤအပူၤန့ၣ်လီၤ. အဝဲတၢ်တမံၤဃီပာ်ဖှိၣ်ပှၤ ကဲထီၣ်တၢ်ဆိၣ်ဂ့ၤဖးဒိၣ်ဖးဒိၣ်န့ၣ်လီၤ. အဃိသတးတၢ်တမံၤဃီ ကကဲထီၣ်တၢ်ဆိၣ်ဂ့ၤဖးဒိၣ်န့ၣ် တဟဲလီၤအသးလၢလီၢ်ဘီလီၢ်မုၢ်တဘျီဃီဘၣ်ဘၣ်နီၤ. ဒ်မဲမုၢ်တဖျၢၣ်ပာ်ဖှိၣ်ကဲထီၣ်မဲမုၢ်ခိၣ်, ထံတလီၤစီၤပာ်ဖှိၣ်ဝဲဒၣ် ထံမူကျိဖးဒိၣ်ပီၣ်လဲၣ်ထံသ့ဝဲအသိးန့ၣ် ပတၢ်ပာ်ဖှိၣ်တစဲးဖိတစဲးဖိတၢ်ဂ့ၢ်န့ၣ် အါထီၣ်အါထီၣ်ဒီးကဲထီၣ်တၢ်ဒိၣ်တၢ်မုၢ်န့ၣ် ပဘၣ်သ့ၣ်ညါဒီးပဘၣ်ဃုတၢ်ဂ့ၢ်ဒီးပဘၣ်မၤဝဲဒၣ်န့ၣ်လီၤ. ပဘၣ်ဟးဆှဲးဝဲဒၣ်တၢ်အၢစ့ၢ်ကီး လံာ်စီဆှံပာ်ပနီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပမ့ၢ်ဝဲဒၣ်တၢ်တမံၤဃီလၢခရံာ်အပူၤအသိးန့ၣ် ခရံာ်အလၤကပီၤကဖျါထီၣ် ဒီးပှၤဂၤကထံၣ်ဒီး ပတၢ်ခံးန့ၣ်ကလီၤပံာ်ဝဲဒၣ်, ပတၢ်ကပီၤန့ၣ်ကအါထီၣ်ဝဲဒၣ်န့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်တမံၤဃီလၢခရံာ်အပူၤန့ၣ်မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ဒီးခံမံၤတမံၤန့ၣ် ဝံယၡါယၤပာ်ဖျါဝဲဒၣ်လၢ ဝံယၡါယၤအဆၢဒိၣ် 60 အဆၢဖိ 22 ပှၤဖိနဲကဲတဂၤ ကကဲထီၣ်ပှၤ 1000, ဒီးပှၤဆံးတဂၤလၢပှၤဆူၣ် 10000 လီၤ. ယဲဒၣ်ယွၤအံၤ ယကဒုးမၤအသးလၢအဆၢကတီၢ်ဒၣ်ဝဲချ့ချ့လီၤ. တလိၣ်ပကိၢ်ပဂီၤတၢ်ဘၣ်, တလိၣ်ပအိၣ်ပိာ်လၢယွၤအမဲာ်ညါဘၣ်, ပဘၣ်အိၣ်လၢယွၤလၢအတၢ်ကတဲာ်ကတီၤအဖီလာ်, ယွၤအတၢ်ဆိၣ်ဂ့ၤအဖီလာ်, ယွၤအတၢ်အိၣ်တဒီဒၢပှၤအဂၢၢ်ပူၤန့ၣ်လီၤ. တဘျီတခီၣ်နီၤ ပမၤပသးသ့ၣ်တဖၣ်န့ၣ် ကဲထီၣ်တၢ်တဂီၤတသီၣ်သ့ၣ်တဖၣ်, ကဲထီၣ်တၢ်ကီတၢ်ဆၢသ့ၣ်တဖၣ်, ကဲထီၣ်တၢ်ကီတၢ်ခဲသ့ၣ်တဖၣ်မ့ၢ်ဒၣ်လၢ ပအိၣ်လၢယွၤအမဲာ်ညါ ပဘျီယွၤအကျဲအဃိသတးန့ၣ် တၢ်အံၤသ့ၣ်တဖၣ်န့ၣ် ပဘၣ်ပလီၢ်က့ၤပသး, ပဘၣ်ဘိးဃာ်က့ၤပကျဲလၢယွၤအတၢ်ကတဲာ်ကတီၤဖီလာ်န့ၣ်လီၤ. ပှၤဖိနဲကဲတဂၤကကဲထီၣ်ပှၤ 1000, ဒီးပှၤဆံးတဂၤလၢပှၤဆူၣ် 10000 လီၤ. ယဲဒၣ်ယွၤအံၤ ယကဒုးမၤအသးလၢအဆၢကတီၢ်ဒၣ်ဝဲချ့ချ့လီၤ. အဃိသတးန့ၣ် တၢ်ကိၢ်တၢ်ဂီၤလၢဘၣ်ပှၤ မုၢ်မဆါတနံၤ ပထံပကီၢ် ဘၣ်ကီဘၣ်ခဲန့ၣ် မ့ၢ်ဒၣ်ပဘၣ်ကီဘၣ်ခဲလီၤ. ပမ့ၢ်တၢ်တမံၤဃီအဃိသတးနီၤ ပဘၣ်ဒိစ့ၢ်ကီးလီၤ. ဒီးပဟံၣ်ဖိဃီဖိဘၣ်ဒိဘၣ်ထံး ပဟံၣ်ဖိဃီဖိတမုာ်တပှၢ်န့ၣ် ပဝဲခရံာ်ဖိဟံၣ်ဖိ ဟံၣ်ဖိဃီဖိအဒူၣ်လၢပမ့ၢ်နၢ်ဟူန့ၣ် ပသးတမုာ်ဘၣ် မ့ၢ်တၢ်ဘၣ်ဒိဘၣ်ထံးစ့ၢ်ကီးလီၤ. ပပှၤကလုာ် ပပှၤကလုာ်ဘၣ်ဒိဘၣ်ထံး ပပှၤကလုာ်အတၢ်ကီတၢ်ခဲ အတၢ်ကိၢ်တၢ်ဂီၤ အတၢ်နးတၢ်ဖှီၣ် အတၢ်ကွၢ်ဆၢၣ်မဲာ် မ့ၢ်ဝဲဒၣ်စ့ၢ်ကီးပဝဲတၢ်ဒ်သိးသိးလီၤ. အဃိသတး ပမ့ၢ်တၢ်တမံၤဃီအဃိသတး ပတူၢ် မ့ၢ်ဒၣ်ပတူၢ်ဘၣ်ဒ်သိးသိးအဃိသတးန့ၣ် အဝဲသးတမံၤမ့ၢ်ဝဲဒၣ် တၢ်သ့ၣ်ညါမ့ၢ်နီၤ. ပမ့ၢ်တၢ်တမံၤဃီလီၤ. ပထံပကီၢ်ဘၣ်ကီဘၣ်ခဲန့ၣ် ဘၣ်ကီဘၣ်ခဲန့ၣ် ပမ့ၢ်ပှၤဘၣ်ကီဘၣ်ခဲလီၤ. ပပှၤကလုာ်ဘၣ်ကီဘၣ်ခဲန့ၣ် ပမ့ၢ်ပှၤဘၣ်ကီဘၣ်ခဲလီၤ. ပတၢ်အိၣ်ဖှိၣ်ဘၣ်ကီဘၣ်ခဲန့ၣ် ပမ့ၢ်ပှၤဘၣ်ကီဘၣ်ခဲလီၤန့ၣ် ပမ့ၢ်တၢ်တမံၤဃီအဃိသတးန့ၣ် ပသ့ၣ်ညါလီၤပသးမ့ၢ်နီၤ. အဃိသတးန့ၣ် တၢ်ဝဲအံၤစ့ၢ်ကီးန့ၣ် ပဘၣ်သ့ၣ်ညါဝဲဒၣ် တၢ်ကီတၢ်ခဲတဘျီညါအံၤ ပမ့မ့ၢ်တမံၤဃီန့ၣ် ကစၢ်ကဒုးထူၣ်ဖျဲးဘၣ်န့ၣ် ပဘၣ်သ့ၣ်ညါ ပဘၣ်အိၣ်ဒီးတၢ်မုၢ်လၢ်မူ ဒီးယွၤကမၤတၢ်ဒိၣ်လၢပဂီၢ် ဒီးကမၤဝဲဒၣ်အဆၢကတီၢ်ချ့ချ့အပူၤန့ၣ်လီၤ. ဒီးဝံယၡါယၤအဆၢဒိၣ် 58 အဆၢဖိ 9 တုၤလၢ 11 နီၤ, တုၤနုၤတစု နကကိးထီၣ် ဒီးယွၤကစံးဆၢတၢ်, နကဃ့တၢ်, ဒီးကစံးဝဲ, ကွၢ်ကွၢ်ယၤလီၤ. နမ့ၢ်သူးကွံာ်နီၣ်ယိးဘိလၢနကျါ, တၢ်ယူၢ်ထီၣ်စုမုၢ်, တၢ်ယူၢ်ထီၣ်စုမုၢ်, ဒီးကတိၤအၢတၢ်ဒီး, တၢ်ယူၢ်ထီၣ်စုမုၢ် ကတိၤအၢတၢ်ဒီး, ပဘၣ်သူးကွံာ်ပနီၣ်ယိးဘိလၢတၢ်တဖျါဃံလၤလၢယွၤဒီးပှၤကညီမဲာ်ညါသ့ၣ်တဖၣ်, တၢ်တဖျါဃံလၤဒီးယွၤဒီးပှၤကညီလၢပတၢ်အိၣ်ဖှိၣ်ပူၤသ့ၣ်တဖၣ်, တၢ်တဖျါဃံလၤဒီးယွၤဒီးပှၤကညီမဲာ်ညါလၢပပှၤကလုာ်ဒူၣ်သ့ၣ်တဖၣ်အကျါ, ပဟံၣ်ဖိဃီဖိသ့ၣ်တဖၣ်အကျါ, ပဒူသဝီတၢ်အိၣ်ဖှိၣ်အကျါ, ပခူပဝ့ၢ်အကျါ, ပထံပကီၢ်အကျါန့ၣ်, ဒီးပမ့ၢ်မၤဝဲဒ်လဲၣ်, ဒီးမၤမံသးပှၤလၢအဘၣ်ဖှီၣ်ဘၣ်နး ပှၤလၢအနးအဖှီၣ်သ့ၣ်တဖၣ်, ပမ့ၢ်မၤမံမၤမုာ်အသး, ပမ့ၢ်ကတိၤဟ့ၣ်ဂံၢ်ဟ့ၣ်ဘါလိာ်ပသး, ပမ့ၢ်ဆၢဂ့ၤဆၢဝါထုကဖၣ်သ့ၣ်နီၣ်လိာ်ပသး, နတၢ်ကပီၤကကပီၤထီၣ်လၢတၢ်ခံးကျါ, ဒီးနတၢ်ခံးကမၤအသးဒ်မုၢ်ထူၣ်အသိးန့ၣ်, ဒီးယွၤကဆှၢနၤတထံၣ်ဃီ, ဒီးနကမၤမံနသးလၢတၢ်အလီၤဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤသးဒ်တၢ်သၣ်အလီၢ်ဘၣ်စီၣ်အသိး, ဒီးဒ်ထံထီၣ်ပၢၢ်တပူၤလၢ အထံတလီၤသံးဘၣ်အသိးန့ၣ်လီၤ. တုၤလၢတၢ်အၢတၢ်သီတအိၣ်ဘၣ်လၢပပူၤ ထဲပဃုတၢ်ဂ့ၢ်ဒီးပမၤတၢ်ဂ့ၢ်ဒီးတၢ်ဆိၣ်ဂ့ၤကလုၢ်ပိာ်ထွဲပခံန့ၣ်, တၢ်အံၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်ပနီၣ်လီၤလးလၢကစၢ်ယွၤကတဲာ်ကတီၤနီၤ. ပတၢ်ကပီၤန့ၣ် ကကပီၤထီၣ်, ကကပီၤထီၣ်ဒ်ယံာ်ဒ်ကပီၤထီၣ်ဒ်မုၢ်ထူၣ်အသိးလၢတၢ်ခံးကျါန့ၣ်လီၤ. ဒီးယွၤကဆှၢပှၤတထံၣ်ဃီ, ဒီးတၢ်လၢအလီၢ်အဃ့အပူၤန့ၣ် ကစၢ်ယွၤကမၤဘၣ်စီၣ်ပှၤထီဘိထီဘိန့ၣ်လီၤ. လၢမုၢ်တၢ်ကပီၤမ့ၢ်ဂ့ၤ လါတၢ်ကပီၤမ့ၢ်ဂ့ၤ တဘၣ်ဆဲးဖျိးဘၣ်ဘၣ်, တဘၣ်ကီဘၣ်ခဲဘၣ်ပှၤန့ၣ် ယွၤကအိၣ်ဒီးတဒၢပှၤ, ယွၤကဘိၣ်ဘံဃာ်ပှၤ, ယွၤကကျၢၢ်ဘၢဃာ်ပှၤန့ၣ် မ့ၢ်ယွၤအတၢ်အၢၣ်လီၤအီလီၤတီန့ၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်နီၤ, ဝံယံးရမံယၤအဆၢဒိၣ် 17 ဆၢဖိ 5 နီၤ, 5 ပမ့ၢ်ပာ်ဒိၣ်ပာ်ကဲဝဲဒၣ်ပှၤကညီ ဒီးပမ့ၢ်ပာ်ဒိၣ်ဝဲဒၣ်ပှၤကညီအစိကမီၤန့ၣ် ယွၤအတၢ်ဘၣ်အၢဒီးယွၤကဃးဒုးချၢအတၢ်န့ၣ်လီၤ. ယွၤတဘၣ်ဘၣ်အတၢ်ဘၣ်. အဃိသတးန့ၣ် တၢ်အံၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ပမ့ၢ်တဲလၢအဆိၣ်န့ၣ် ပှၤလၢအဃုစ့န့ၣ်ကထံၣ်ဘၣ်ဝဲဒၣ်စ့, ပှၤလၢအဃုထူန့ၣ်ကထံၣ်ဘၣ်ဝဲဒၣ်ထူ, ဘၣ်ဆၣ် ပှၤလၢအဃုယွၤန့ၣ် ကန့ၢ်ဘၣ်ဝဲဒၣ်တၢ်ခဲလၢာ်န့ၣ်လီၤ. ပမ့ၢ်တဲဝဲဒၣ်လံာ်စီဆှံအဆိၣ် ဒီးပမ့ၢ်တဲဝဲတကတၢၢ်လၢၤဘၣ်နီၤ ကမၤက့ၤဒၣ်အဆိၣ်လီၤ. ပှၤလၢအဃုစ့န့ၣ်ကန့ၢ်စ့, ပှၤလၢအဃုထူန့ၣ်ကန့ၢ်ထူဒီး ဘၣ်ဆၣ်ပှၤလၢအဃုယွၤတဂၤန့ၣ် ကန့ၢ်ဘၣ်တၢ်ခဲလၢာ်န့ၣ်လီၤ. အဃိသတးန့ၣ်နီၤ အဃိသတးန့ၣ် ပတဲဝဲဒၣ် ယွၤစံးဒ်အံၤ, ပှၤလၢအသန့ၤအသးလၢပှၤကညီ ဒီးပာ်ပှၤကညီလၢအစိကမီၤ ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. မ့ၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်မ့ၢ်ကနီၤ ယိၤၡူးဆၢဒိၣ် 6 ဆၢဖိ 1, 3, ယိၤၡူးဆၢဒိၣ် 6 ဆၢဖိ 16 ပာ်ဖျါဝဲဒၣ်လံ ကစၢ်ယွၤဆိၣ်ဂ့ၤလီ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 ၤ, ဒီးပှၤအံၣ်စရ့လးဖိန့ၣ် မၤနၢၤတၢ်, ဒီးကမၤနၢၤတၢ်အသီနီၤ, အသီလၢနွံဃိးအတီၢ်ပူၤန့ၣ် ပမ့ၢ်ဖးက့ၤဝဲန့ၣ် ပကထံၣ်ဝဲဒၣ် ပှၤကဲဖိ ဒီးကဲဝ့ၢ်န့ၣ်မ့ၢ်ဒၣ်ဝ့ၢ်ဆံးဆံးဖိဒီး ပှၤကိးလၢဝ့ၢ်ဒၣ်ကယဲၢ်န့ၣ် တဘျီတခီၣ်န့ၣ် ပမ့ၢ်ကွၢ်လၢ dictionary အပူၤ Bible commentary ပူၤန့ၣ် ပာ်ဖျါဝဲလၢ သဝီဆံးဆံးဖိန့ၣ်လီၤ. တၢ်လၢကဲန့ၣ် ပှၤကိးလၢဝ့ၢ်ဒၣ်ကယဲၢ်န့ၣ် အဝဲပာ်ဖျါဝ့ၢ်န့ၣ် ဆံးကိာ်ဖိထဲလဲၣ်န့ၣ် ပှၤပာ်လၢ ပှၤတပာ်လၢဝ့ၢ်ဘၣ်နီၤ ပှၤပာ်လၢခိသဝီဆံးဆံးဖိ, ဒီးပှၤအိၣ်ဒၣ်စှၤဂၤ, လၢဝ့ၢ်ကဲဖိန့ၣ် ပှၤအိၣ်ဒၣ်စှၤဂၤလီၤ. ဒီးအဝဲမၤနၢၤတၢ်ဝံၤဒီး အိရှဲကဘၣ်လဲၤမၤနၢၤတၢ်အသီန့ၣ် ကဘၣ်လဲၤမၤဒၣ်ဝ့ၢ်ကဲ ဒီးအိရှဲလဲၤမၤဝဲတန့ၢ်ဘၣ် လဲၤဝဲဒၣ်ပှၤ မ့ၢ်လဲၤအါန့ၣ်တလိၣ်ဘၣ်န့ၣ် လဲၤဒၣ်ပှၤသၢကထိလီၤန့ၣ် လဲၤစးဃီန့ၣ် ကမၤနၢၤတၢ်လီၤ ဆိကမိၣ်ဒ်လဲၤကၢ်ဝဲဒၣ်မ့ၢ်နီၤ ပှၤအံၣ်စရ့လးဖိသ့ၣ်တဖၣ် ဒီးစီၤယိၤၡူကတိၤတၢ်လီၤ လဲၤကၢ် ဘဲဟီၣ်မလဲၣ် လဲၤဝဲဒၣ်တမၤနၢၤတၢ်ဘၣ်ဟ့ၣ် ပှၤဝ့ၢ်ကဲဖိသ့ၣ်တဖၣ်န့ၣ် ကျီအဝဲသ့ၣ်ဒီး မၤသံအဝဲသ့ၣ်ဒီး အဝဲသ့ၣ်ဘၣ်ဟဲက့ၤဝဲဒၣ်န့ၣ်လီၤ. ဖဲန့ၣ်စီၤယိၤၡူအသးတမုာ်နီတစဲးဘၣ်, စီၤယိၤၡူအသးတမုာ်နီတစဲးဘၣ် ပမ့ၢ်ကွၢ်ဝဲဒၣ်နီၤ ယိၤၡူဆၢဒိၣ် 7 န့ၣ် မ့မ့ၢ်ပှၤအံၣ်စရ့လးဖိ မၤကမၣ်တၢ်လၢတၢ်ဘၣ်ဆိၣ်အၢတမံၤအပူၤလီၤ. အဂ့ၢ်ဒ်အံၤ, စီၤအၤကၣ်, စီၤကၤမံၤအဖိခွါ, စီၤစံးပဒံးအဖိခွါ, စီၤစ့ရၤအဖိခွါ, ပှၤဒူၣ်တဒူၣ်အံၤ ပှၤယူဒၤတဒူၣ်အံၤ ဟံးန့ၢ်တၢ်ဘၣ်ဆိၣ်အၢန့ၣ်လီၤ. ဒီးယွၤအသးကဲၤထီၣ်ဘၣ်ပှၤအံၣ်စရ့လးဖိလီၤ. လဲၤမၤဝဲဒၣ်တန့ၢ်ဘၣ်. ဒီးပှၤသၢကထိဃၣ်ဃၣ်လၢပှၤဂီၢ်မုၢ်အကျါန့ၣ် လဲၤထီၣ်ဝဲ, ဒီးဃ့ၢ်ထီၣ်ကွံာ်လၢပှၤကဲဖိအမဲာ်ညါလီၤ. ကိးဘျီကိးဘျီစ့ၢ် လဲၤလၢပှၤသုးမုၢ်ဂီၢ်မုၢ်အါအါဂီၢ်ဂီၢ်ဒီး လဲၤမၤနၢၤတၢ်လီၤဘီလီၤမုၢ်မ့ၢ်နီၤ, လၢသးတမံၤဃီ သးတဖျၢၣ်ဃီ, လၢယွၤအတၢ်ကတဲာ်ကတီၤဖီလာ်, ဒီးခိၣ်နၢ်သ့ၣ်တဖၣ်အတၢ်ဆှၢဖီလာ်န့ၣ် အဝဲသ့ၣ်မၤသကိးတၢ်, ဘၣ်ဆၣ်ခဲအံၤတဘျီန့ၣ် ဝ့ၢ်ကဲဆံးဆံးဖိလၢပှၤအိၣ်စှၤဂၤဒၣ်လဲာ် အဝဲသ့ၣ်လဲၤမၤဝဲတန့ၢ်ဘၣ်. ဒီးစီၤယိၤၡူဖီအဆ့, ဒီးထိၣ်လီၤပီၢ်အသးလၢဟီၣ်ခိၣ် လၢယွၤအတလါမဲာ်ညါ တုၤမုၢ်ဟါလီၤ, အဝဲဒၣ်ဒီးပှၤအံၣ်စရ့လးဖိအသူၣ်က့သးပှၢ်, ဒီးပာ်ဟီၣ်ခိၣ်အကမူၣ်လၢအခိၣ်အဖီခိၣ်လီၤ. အသးတမုာ်နီတစဲးဘၣ်, တၢ်တမံသူၣ်မံသးဘၣ်. ဘၣ်မၤသးဒ်လဲၣ်, ဘၣ်မူတၢ်ကဲထီၣ်သးဒ်အံၤလဲၣ်, ဝ့ၢ်ကဲဆံးဆံးဖိ ဘၣ်မူမၤတန့ၢ်လဲၣ်, ဒုၣ်ဒါန့ၣ် ဘၣ်ဃ့ၢ်ဝံၤနီၤ, လီၤမဲာ်ဆှးထဲလဲၣ်, ဘၣ်ဃ့ၢ်ကွံာ်ဒၣ်လၢဝ့ၢ်ကဲအမဲာ်ညါ, လၢပကထံၣ်ဘၣ်ဝဲဒၣ်, ယွၤစံးဘၣ်စီၤယိၤၡူး, ဂဲၤဆၢထၢၣ်နဲ, နထိၣ်လီၤပီၢ်နသးဘၣ်မနုၤလဲၣ်. အံၣ်စရ့လးမၤလံတၢ်ဒဲးဘး, ဒီးလူၤသ့ၣ်ခါပတာ်လံယတၢ်အၢၣ်လီၤအီလီၤလၢယမၤလိာ်အီၤလံ. အဂ့ၢ်ဒ်အံၤ, ဟံးန့ၢ်တၢ်ဆိၣ်အၢ, ဒီးဟူးတၢ်, ဒီးလီတၢ်စ့ၢ်ကီး, ဒီးပာ်ဝဲလၢအတၢ်ဖိတၢ်လံၤဒၣ်ဝဲအကျါလီၤ. တၢ်ဟူးတၢ်ဒီးတၢ်လီတၢ်, တၢ်ဟူးတၢ်န့ၣ် ပသးတၢ်လီကိးသး ပသးကွံတၢ်အဃိသတးန့ၣ် ပမၤဘၣ်ဝဲတၢ်ဟူးတၢ်. ပဝဲန့ၣ်ပမ့ၢ်တၢ်ဘျၣ်ကိးဂၤဒဲးလီၤ. ပဟူးတၢ်ဆံဆဲၣ်ပူၤ, ပဟူးယွၤအလၤကပီၤ, ပဟူးယွၤအသူးအသ့ၣ်, ပဟူးအီၣ်ကျီယွၤအဘျုး, ပဟူး, ပမၤလၤပသးနီၤ, ပဟူးတၢ်, ဒီးပလီတၢ်, ထးခိၣ်ဖိတဘ့ၣ်လီၤ, ပျံၤဖိတဘိလီၤ, ပလီတၢ်, ပတဲတၢ်အမျိုးမျိုးသ့, ပတဲတၢ်ကလုာ်ကလုာ်သ့, ပတဲက့ၤတၢ်သ့, ပတဲဘျၢတၢ်သ့, ပတဲက့ၤခုက့ၤနဲၣ်တၢ်သ့, ပတဲခုၣ်တၢ်သ့, ပတဲကိၢ်တၢ်သ့, ပတဲကလၢာ်ကလၢာ်တၢ်သ့, ပမၤသ့ကလုာ်ကလုာ်လီၤ. ဒီးတၢ်အၢတၢ်သီခံမံၤလၢပလီတၢ်, တၢ်ပဟူးတၢ်န့ၣ် မ့ၢ်ဝဲတၢ်ဆိၣ်အၢတမံၤလၢပမၤဘၣ်ယွၤန့ၣ်လီၤ. အဃိသတးအဝဲအသးတဘၣ်ဘၣ်လၢ ပအိၣ်လၢတၢ်ဆိၣ်အၢအကျါဘၣ်, ဒီးအဝဲဟ့ၣ်က့ၤဝဲဒၣ်စီၤယိၤၡူး လၢတၢ်နဲၣ်ကျဲနီၤ, ဂဲၤဆၢထၢၣ် မၤစီဆှံပှၤဂီၢ်မုၢ်ဒီးစံး, မၤစီဆှံသုသးလၢခဲဧိၤအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ယွၤအံၣ်စရ့လးအကစၢ်စံးဝဲဒ်အံၤ, တၢ်ဘၣ်ဆိၣ်အၢအိၣ်လၢသုကျါတမံၤ, အံၣ်စရ့လးဧၢ, သုတချုးဟံးထီၣ်ကွံာ်ဒံးဘၣ် တၢ်ဆိၣ်အၢလၢသုကျါန့ၣ်ဒီး နဆၢထၢၣ်လၢနဒုၣ်နဒါအမဲာ်ညါတသ့ဘၣ်. ယိၤၡူးဆၢဒိၣ် 7 အဆၢဖိ 13 ပာ်ဖျါဝဲဒၣ်, ကစၢ်ယွၤတဲဝဲဒၣ်စီၤယိၤၡူး, ဂဲၤဆၢထၢၣ်, မၤစီဆှံန့ၣ်ပှၤဂီၢ်မုၢ်, ဒီးမၤစီဆှံက့ၤသုသး, ဒီးတၢ်စီဆှံမ့ၢ်အိၣ်လၢသုပူၤ, ဒီးယွၤကတူၢ်လိာ်ဝဲဒၣ်, ဒီးတၢ်ဆိၣ်အၢတမံၤန့ၣ်ကဟါမၢ်ကွံာ်, ဒီးပကထံၣ်ဘၣ်ဝဲဒၣ် နကဆၢထၢၣ်ဘၣ်က့ၤလၢနဒူၣ်နဒါအမဲာ်ညါန့ၣ်လီၤ. တၢ်စီဆှံစ့ၢ်ကီးလိၣ်ဝဲဒၣ်လၢ သးတမံၤဃီအပူၤလၢ ပကမၤန့ၢ်တၢ်လၢတၢ်ပှဲၤ, ပကအိၣ်ဒိၣ်တုာ်ခိၣ်ပှဲၤလၢခရံာ်အပူၤန့ၣ် တၢ်စီဆှံစ့ၢ်ကီးမ့ၢ်တၢ်အကါဒိၣ်လၢ ပဟံၣ်ဖိဃီဖိအပူၤ, တၢ်စီဆှံလိၣ်ဝဲဒၣ်လၢ ပခရံာ်တၢ်အိၣ်ဖှိၣ်အပူၤ, တၢ်စီဆှံလိၣ်ဝဲဒၣ်လၢ ပထံပကီၢ်အပူၤစ့ၢ်ကီးန့ၣ် ကတိၤတၢ်အါမးန့ၣ်လီၤ. ဒီးလီၢ်ခံကတၢၢ်တမံၤ ပာ်ဖျါဝဲဒၣ်, ပကထံၣ်ဘၣ်ဝဲဒၣ် ပတၢ်အိၣ်မူန့ၣ် ဘၣ်ကပီၤထီဘိ, ပတဘၣ်အိၣ်လၢတၢ်ခံးကျါဘၣ်. တၢ်ခံးန့ၣ် ပှၤတကဲနီတဂၤဘၣ်, ပတအဲၣ်နီတဂၤဘၣ်. ကစၢ်ယွၤစ့ၢ်ကီးအဝဲအဘီအမုၢ်န့ၣ် တမ့ၢ်တၢ်ခံးအဘီအမုၢ်ဘၣ်နီၤ, ဘၣ်တၢ်ပာ်ပနီၣ်လၢ တၢ်ကပီၤ, တၢ်ကပီၤတၢ်ဂ့ၤတၢ်ဝါတၢ်တီတၢ်လိၤတၢ်စီတၢ်ဆှံ တၢ်ကပီၤ ကပီၤထီဘိ ဘၣ်ကပီၤထီၣ်ထီဘိန့ၣ်လီၤ. အဃိသတးဒီး တၢ်ခံးန့ၣ် တဘၣ်ဘၣ်ထွဲဘၣ်ဒီး ခရံာ်ဒီးကစၢ်ယွၤအဃိသတးန့ၣ် ပတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ် တၢ်တမံၤဃီလၢတၢ်ကပီၤအပူၤန့ၣ်လီၤ. တၢ်ကပီၤဝဲအံၤန့ၣ် ကမ့ၢ်ဒၣ်တၢ်ကပီၤလၢအဆှၢပှၤဆူတၢ်မၤနၢၤအဖီတၢၢ်, ဒီးသးတမံၤဃီစ့ၢ်ကီးကပာ်ဖျါဝဲဒၣ်, ဒီးထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ထွဲပခံန့ၣ်လီၤ. ဒီးအဝဲအံၤန့ၣ် ပကထံၣ်ဘၣ်လၢခံကတၢၢ်ယဲၢ်ဒီးတဲဝဲဒၣ် သးတမံၤဃီလၢခရံာ်အပူၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်ဝဲနီၤ, ဒီးဒိးန့ၢ်တၢ်မၤနၢၤအပူၤန့ၣ်, ဒီးပၢ်သရၣ်ဒိၣ်သ့ၣ်တဖၣ်, သရၣ်ဒိၣ်သ့ၣ်တဖၣ်ဘၣ်တၢ်ဟ့ၣ်အီၤခွဲးယာ်ဒီးဘၣ်တၢ်ဒိးဖှူအီၤခါသ့ၣ် အဝဲသ့ၣ်မ့ၢ်ဆိၣ်ဂ့ၤပျၢ်တၢ်န့ၣ် ယတဘၣ်သူၣ်ဘၣ်သးအီၤန့ၣ် ယသးမံထွဲဒီး ကျၢၤသူၣ်ကျၢၤသးဘၣ်ယၤဝဲနီၤ, ကျၢၤတံၢ်ဘၣ်ယၤဒိၣ်မးနီၤ. အဝဲသ့ၣ်မ့ၢ် ပၢ်ကစၢ်အဘျုး, ပၢ်ကစၢ်အတၢ်အဲၣ်ဒိၣ် မ့ၢ်ယဲၢ်ထီၣ်ဝဲဒၣ်ဒီး ပကစၢ်ယ့ၣ်ၡူးခရံာ်အဘျုးအဖှိၣ်, သးစီဆှံတၢ်ရ့လိာ်မုာ်လိာ်, ဒီးသၢဂၤဒီး ယွၤသၢဂၤတဂၤဃီ, ယွၤသၢဂၤတဂၤဃီ အတၢ်ဆိၣ်ဂ့ၤ, အတၢ်ဘျုးထူဖှိၣ်တီၢ်, အတၢ်နဲၣ်ကျဲ, အတၢ်အိၣ်ဒီးပှၤနီၤ, ကဘိၣ်ဘံဃာ်ပှၤ, ကမ့ၢ်တၢ်ဂၢၢ်တၢ်ကျၢၤလၢပဂီၢ်, ပမ့ၢ်ခီၣ်ခါသီအသီလၢပကမူခါဆူညါလၢဟီၣ်ခိၣ်အမဲာ်ဖံးခိၣ်န့ၣ် အဝဲဆိၣ်ဂ့ၤပှၤဆိၣ်ဂ့ၤပှၤဒီး တၢ်ဆိၣ်ဂ့ၤပျၢ်တဘျီတဘျီန့ၣ် အဝဲန့ၣ် တံာ်သူၣ်တံာ်သးဘၣ်ယၤဝဲဒီး ကဲထီၣ်တၢ်သူၣ်မံသးမံ ကဲထီၣ်တၢ်သူၣ်ခုသးခုလၢယဂီၢ်ဒိၣ်မးဒီး ကဲထီၣ်တၢ်ဆိၣ်ဂ့ၤဖးဒိၣ်ဖးဒိၣ်ဝဲဒီး တၢ်မၤမံမၤခုၣ်က့ၤပှၤလၢ ယွၤအတၢ်ကတဲာ်ကတီၤလၢ ယွၤသၢဂၤတဂၤဃီအတၢ်ဆိၣ်ဂ့ၤန့ၣ် အိၣ်ဒီးပှၤထီဘိထီဘိ ခီဖျိလၢ တၢ်ဟ့ၣ် တၢ်ဆိကမိၣ် တၢ်ဒိးဖှူသးလၢပၢ်သရၣ်ဒိၣ်သ့ၣ်တဖၣ် အတၢ်ဆိၣ်ဂ့ၤန့ၣ်လီၤ. ပထံၣ်ဘၣ်ပကစၢ်ယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်အတၢ်အဲၣ်ဒိၣ် သးစီဆှံအတၢ်ရ့လိာ်မုာ်လိာ် အဝဲသ့ၣ် မ့ၢ်တဟီတရါဒၣ်လဲာ် အတၢ်အိၣ်မူ မ့ၢ်တကွၢ်ဒိကွၢ်လိဒိထီၣ်ထီဒၣ် မ့ၢ်ယဲၢ်ထီၣ်ဝဲဒၣ်ယွၤအကလုၢ်ကထါတဘျီန့ၣ် ကဲထီၣ်တၢ်သူၣ်မံသးမံလၢပဂီၢ် မ့ၢ်ယဲၢ်ထီၣ်ဝဲဒၣ် တၢ်ဆိၣ်ဂ့ၤတဘျီညါန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်န့ၣ် ယဲယဂီၢ်ဒုးကဲထီၣ်တၢ်သူၣ်မံသးမံ တၢ်သူၣ်ကျၢၤသးကျၢၤအသိးန့ၣ် ယနာ်သပှၢ်တၢၢ်လၢ ယွၤအပှၤဂီၢ်မုၢ်လၢခရံာ်အသးအိၣ်တမံၤဃီစ့ၢ်ကီး ကမ့ၢ်တၢ်ဒ်သိးယၤန့ၣ်လီၤ. အဃိသတးန့ၣ် မုၢ်တဂီၤညါအံၤ မ့ၢ်ဝဲဒၣ် တၢ်ကတိၤလၢခံကတၢၢ်, ပစံးဘျုးယွၤဒိၣ်မး, တၢ်တမံၤလၢလၢဆ့ဆ့ဆိၣ်ဂ့ၤပှၤအဲၣ်ပှၤ, ပစံးဘျုးယွၤခံမံၤတမံၤလၢလၢဆ့ဆ့ အတၢ်ဆိၣ်ဂ့ၤန့ၣ် တလီၤပတုာ်လၢပဂီၢ်နီတဘျီဘၣ်. ပစံးဘျုးယွၤလၢဆ့ဆ့သၢတမံၤ, အတၢ်ဘျုးထူဖိးတီၤအါ, လီၤကဒုဘၣ်လၢပလိၣ်ထီဘိထီဘိ ဘၣ်မူဘၣ်ဖှိၣ် ပလဲၤခီဖျိဘၣ်ဘှဲ တလးဖိတလးဖိပှဲၤဒီးယွၤအဘျုး, ဒီးလွံၢ်မံၤတမံၤလၢလၢဆ့ဆ့ ပစံးဘျုးကစၢ်ယွၤ လုၢ်အီၣ်လုၢ်အီပှၤ ဒူကူဒူသိးပှၤ ဒူဖံးဒူမၤပှၤ, တမ့ၢ်ပတၢ်မၤဘၣ် ကစၢ်အတၢ်မၤ, ပဘၣ်သးခု, သးခုဘၣ်လၢစီၤပၤအတၢ်မၤအပူၤန့ၣ်လီၤ. ခရံာ်အက့ၢ်အဂီၤကဖျါဝဲဒၣ်လၢခရံာ်တၢ်အိၣ်ဖှိၣ်အပူၤအဂီၢ်န့ၣ် ပဘၣ်အိၣ်ဒီးသးတမံၤဃီလၢခရံာ်အသးန့ၣ်လီၤ. အဃိသတးန့ၣ်မ့ၢ်တၢ်အကါဒိၣ်န့ၣ်လီၤ. လီၢ်ခံကတၢၢ်လၢလီၤဆီဆီသးအိၣ်စံးဘျုးယွၤလၢလၢဆ့ဆ့, ဘၣ်စံးဘျုးယွၤကိးမံၤဒဲးန့ၣ်လီၤ. တၢ်စံးဘျုးယွၤန့ၣ် တဘၣ်လီၤပတုာ်ဘၣ်, တဘၣ်လီၤတူာ်လီၤကာ်ဘၣ်, တဘၣ်လီၤဖျဲးလီၤဟိဘၣ်န့ၣ်လီၤ. စံးဘျုးယွၤလၢယွၤဆိၣ်ဂ့ၤပှၤ, ယွၤဃုထၢပှၤ, ပမ့ၢ်ဝဲဒၣ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ခဲအံၤတဃၣ်ပသ့ၣ်ညါဘၣ်ယွၤအကလုၢ်ကထါ, ခဲကိာ်တဃၣ်တၢ်မူအထူအဂီၢ်လီၤတံၢ်, ပမ့ၢ်တၢ်တမံၤဃီလၢခရံာ်အပူၤအဃိသတးန့ၣ်လီၤ. ပမ့ၢ်မူဃုာ်ဒီးခရံာ်န့ၣ် ပကသံဃုာ်ဒီးခရံာ်ဒီး တၢ်ဂဲၤဆၢထၢၣ်က့ၤအမုၢ်တနံၤန့ၣ် ပကဂဲၤဆၢထၢၣ်က့ၤဃုာ်ဒီးခရံာ်န့ၣ် တၢ်အၢၣ်လီၤအီလီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. မ်ခရံာ်အသးကမူလၢပပူၤ, ပကမ့ၢ်တၢ်တမံၤဃီ, ဒီးပကဒိၣ်ထီၣ်ထီၣ်သကိးလၢခရံာ်အပူၤ, ဒီးပဟံၣ်ဖိဃီဖိ, ပဒူသဝီတၢ်အိၣ်ဖှိၣ်, ပထံပကီၢ်, ကဘၣ်လၤကဘၣ်ကပီၤ, ကဘၣ်ဘျုးဘၣ်ဖှိၣ်ခီဖျိလၢနၤယၤ ပကမ့ၢ်တၢ်တမံၤဃီအဃိန့ၣ်တက့ၢ်.